ဟါလၢအဂ့ၤနီၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး လၢဟီၣ်ခိၣ်ဒီဘ့ၣ် မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ ကိးဒံကိးဂၤဒဲး, ယအိၣ်လၢတၢ်ခံးကျါနီၤ တမ့ၢ်လၢယအိၣ်လၢယဟံၣ်ဘၣ် တၢ်တခါအံၤမၤသး ခီနစၢၤဂ့ၤစဲးဖိ ဒီးဒီပုၢ်ဝဲၢ်တထံၣ်ယမဲာ်ဘၣ်, တမူတကိးမိၢ်ပၢ်ဖံဖုခိၣ်နၢ်သ့ၣ်တဖၣ် တၢ်ကစီၣ်တဟါညါအံၤန့ၣ် အဲၣ်ထီၣ်ဝဲလၢတၢ်ဆၢတဲာ်အသးလၢ ဝဲဒၣ်ဘျီၣ်ဒိၣ်ကရူၢ်အတၢ်အိၣ်ဖှိၣ်အတၢ် debate အတၢ်ဆၢတဲာ်ကဒီးနၤဧၢနီၤ, သနာ်က့ဒီပုၢ်ဝဲၢ်ကနၣ်ကယီကယီမးနီၤ, တနီၤနီၤကဆိကမိၣ်ဧၢ, ထံရူၢ်ကီၢ်သဲးတၢ်အိၣ်ဖှိၣ်ရိဒီး တမ့ၢ်တၢ်ရ့ဒိၣ်လၢပဂီၢ်ဘၣ်ယဲန့ၣ်ဒီး အတမ့ၢ်ကဘၣ်နီၤ နီၢ်ကီၢ်ဘၣ်ထံးဘၣ်ဒိဒီး ပတၢ်အိၣ်မူကိးမုၢ်နံၤ, ဘၣ်ဆၣ်သနာ်က့တၢ်တခါအံၤန့ၣ် ဘၣ်ဃးဒီးလၢပှၤထံချၢကီၢ်ချၢအဂ့ၢ်, ကီၢ်ကၠီၣ်တဲၣ် အတၢ်ကူၣ်ထီၣ်ဖးလီၤလၢပှၤထံချၢကီၢ်ချၢအဂ့ၢ် ပမ့ၢ်တဲမးလိၤလိၤဒီး ကူၣ်အီၣ်ပှၤထံချၢကီၢ်ချၢအစ့, ပကတဲမးညီညီကန့ၣ်နီၤ, ပကတဲမးလၢကီၢ်ကၠီၣ်တဲၣ် အိၣ်ဒီးတၢ်တိာ်ကျဲၤတၢ်ဆၢတဲာ်လၢ ကကူၣ်ဝဲဒၣ် ထံချၢကီၢ်ချၢအစ့ လၢကဟဲတ့ၢ်လီၤဝဲဒၣ်လၢ ကီၢ်ကၠီၣ်တဲၣ်အပူၤန့ၣ်လီၤ. ကနၣ်ဒီးကွၢ်လၢတၢ်ဂ့ၢ်တခါအံၤ နီၢ်ကီၢ်နၤ တဖုၣ်ဘၣ်နီၤ နာ်က့ယဟဲ report က့ၤကန့ၣ်လီၤ. ယတဲတၢ်ကစီၣ်ထီ ယတဲတမုာ်ယဲၢ်ဘၣ်. ကနၣ်ယၢ်ဃီယၢ်ဃီဒီးတဲလၢ ဂိၤမီၣ်တကိး ဒီပုၢ်ဝဲၢ်လၢပိာ်ထွဲပှၤဒူၣ်နၢ်ပၢၢ်သ့ၣ်ညါဒီးဘၣ်လံနီၤ, ကမၤဖးထီဖးယွဲၢ်ကိးထံကိးမီဒ်သိးအတၢ်န့ၣ် ပှၤယ မ့မ့ၢ်ယၤဒီးယကွၢ်မး, ဘၣ်ဆၣ်သနာ်က့ အတလီၤဆီဒီး ပတဲဒ်လဲၣ်နီၤ, ဒီပုၢ်ဝဲၢ်ကနၣ်ယၤန့ၣ် အတလီၤဆီဒီး နလဲၤကွၢ်တၢ်ကစီၣ်လၢအဖးထီဖးယွဲၢ်ဘၣ်, အနၢ်ပၢၢ်အီၤချ့ဒၣ်ဃီ အဝဲဒၣ် တၢ်ကစီၣ်ကွဲးလီၤဝဲဒၣ် ကီၢ်ကၠီၣ်တဲၣ်ဟ့ၣ်တၢ်ခွဲးတၢ်ယာ်လၢပှၤကီၢ်ချၢကပှဲၤဝဲဒၣ် condominium အါထီၣ်ဝဲဒၣ် 75% န့ၣ်လီၤ. လၢကီၢ်ကၠီၣ်တဲၣ်ပူၤနီၤ, လၢအပူၤကွံာ်န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်ဖဲ 49% လီၤ. ခါခါအံၤန့ၣ် ဟ့ၣ်အါထီၣ်ဝဲဒၣ် 75% ဒီးလီၢ်ဒီး condo သ့ၣ်တဖၣ် အဃိသတးန့ၣ် မ့ၢ်ဝဲဒၣ်တၢ်ကစီၣ်လၢအဂ့ၤလၢဒီပုၢ်ဝဲၢ်ကညီဖိသ့ၣ်တဖၣ်လၢအလဲၤအိၣ်လၢကီၢ်သၢဘ့ၣ်တဘ့ၣ်စ့ၢ်ကီးနီၤ. အဃိသတးန့ၣ် နမ့ၢ်အဲၣ်ဒိးအိၣ်ဒီးနဒၢးလၢပီၣ်လဲၣ်နံၤ, နမ့ၢ်အဲၣ်ဒိးအိၣ်ဒီးနဒၢးလၢ ကၠီၣ်တဲၣ်သိတၢ်ကတိၤလၢ စံးဝံလၢ city land, city land အတၢ်လီၢ်တၢ်ကျဲန့ၣ်ဒီးခါအံၤန့ၣ်နီၤ, ကီၢ်ကၠီၣ်တဲၣ်န့ၣ် ဟ့ၣ်အါထီၣ်ဝဲဒၣ်တၢ်ခွဲးတၢ်ယာ် 49% န့ၣ် ဒုးအါထီၣ်ဝဲ 75% အန့ၣ်လီၤ. ဘၣ်ဆၣ်လၢ တမ့ၢ်လၢဟီၣ်ခိၣ်ဒံးဘၣ်နီၤ, တၢ်နပှ့ၤ condo နပှ့ၤတၢၢ်ဒီး ကဲဝဲနတၢ်ခဲလၢာ်ခဲဆ့န့ၣ်, ဘၣ်ဆၣ်သနာ်က့လၢဟီၣ်ခိၣ်အလီၢ်ဖးလဲၢ်ဖးထီ လၢနကသူၣ်ထီၣ်န company ခဲလၢာ်ခဲဆ့တဖၣ်န့ၣ် အဝဲဒၣ် တဆါဝဲဒၣ်ဘၣ် ကီၢ်ကၠီၣ်တဲၣ်အိၣ်ဒီးတၢ်ဆၢတဲာ်လၢအဝဲကဒုးငါဝဲပျဲငါဝဲဒီး သုးတၢ်ဆၢကတီၢ်ယံာ်ထဲလဲၣ်လၢ ပှၤငါတၢ်တဂၤန့ၣ် အဲၣ်ဒိးဝဲဒၣ်နီၤ. အခီပညီန့ၣ် အဝဲတၢ်ခွဲးတၢ်ယာ်န့ၣ် ဂ့ၤထီၣ်ဝဲဖးဒိၣ်လံ. လၢအပူၤကွံာ်န့ၣ် အနံၣ် 30 ဟ့ၣ်ဒုးငါကီၤလၤဝါသ့ၣ်တဖၣ်အနံၣ် 30 ဒီး ကီၤလၤဝါ တနီၤနီၤကွၢ်ဝဲဒၣ်ဒီး တၢ်အနံၣ် 30 ဘျီ လီၤလၢပဖိကၠိလံၤကၠိလၢကစဲးဖီၣ်က့ၤတၢ်ဖံးတၢ်မၤဒုးဒီးတၢ် အနံၣ်အလါစှၤစဲးဖိခါခါအံၤန့ၣ် ဒုးအါထီၣ်ဝဲ ဒီးကွၢ်ဖဲ အနံၣ် 100 သ့ၣ်သ့မး ကွၢ်ဖဲနကအဲၣ်ဒိးငါတၢ်လီၢ်တၢ်ကျဲဟီၣ်ခိၣ်အီၤဒံးဒီး နကသူၣ်ထီၣ်န company အဝဲန့ၣ် company န့ၣ် လီၤဆီလၢဒၢးလၢလီၢ်လၢ condo လၢဝ့ၢ်ဘီကိးပူၤန့ၣ် အဝဲဒၣ်န့ၣ် 75% လၢ ဟ့ၣ်တၢ်ခွဲးတၢ်ယာ်လၢပှၤထံချၢကီၢ်ချၢ ပှၤကီၤလၤဝါဖိမ့ၢ်ဂ့ၤ ပှၤတရူးမ့ၢ်ဂ့ၤ ပှၤပယီၤမ့ၢ်ဂ့ၤ ကွၢ်လၢစ့အိၣ်န့ၣ် ဟဲပှ့ၤ ဒီးမ့ၢ်ဝဲဒၣ်နကနီၢ်ကစၢ်အတၢ်န့ၣ်လီၤ. ကဲ ဒီပုၢ်ဝဲၢ်နီၤ, ဝဲဒၣ်ဒီးပဖီၣ်တတုၤဘၣ်, ပမံမီၢ်ကၠိနာ်က့သ့ၣ်ဒီးတကြၢးလၢမံမီၢ်စ့ၢ်ကီးဘၣ်, ဘၣ်ဆၣ်သနာ်က့ အဝဲဒၣ်မ့ၢ်တၢ်ကစီၣ်လၢ ပအဲၣ်ဒိးဟဲတဲဂုာ်ဒီပုၢ်ဝဲၢ်ကညီဖိ, ဒီပုၢ်ဝဲၢ်ကညီဖိလၢအလဲၤထီၣ်လဲၤထီဒုးအိၣ်ဝဲဒၣ် အဒီဒူၣ်ဒီထၢလီၤ. လၢယိၤကီၢ်ဒီးအိၣ်က့ၤ လၢကီၢ်ချၢဒီးအိၣ်က့ၤ ပကတဲမးဒ်န့ၣ်နီၤ. အဝဲဒၣ်ကဲထီၣ်ဝဲတၢ်နၢ်ပၢၢ်အသီတခါ လၢနမ့ၢ်ဟဲကွၢ်ယတၢ်ကစီၣ်ဒီး နကသ့ၣ်ညါ အါထီၣ်ဝဲနီၤ. ဘၣ်ဆၣ်သနာ်က့ နမ့ၢ်ကွၢ်တၢ်ကစီၣ်လၢ ယိၤတၢ်ကစီၣ်သန့ဒီး နကနၢ်ပၢၢ် ဒ်သိးသိးလီၤမး ပကတဲမး ဟီၣ်ခိၣ်လီၢ်လၤပှ့ၤဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤခါအံၤန့ၣ် အိၣ်ဝဲဒၣ်လၢဖူက့း ပီၣ်လဲၣ်နံၤနီၤ ဖူက့းန့ၣ် ကီၢ်ရ့ၣ်ဖူက့းဒီး ဖါထယါ တၢ်လၢဖါထယါန့ၣ် အဝဲကၠီၣ်တဲၣ်သူတၢ်ကတိၤကိးဝဲ เขตปกครองพิเศษ အိၣ်ဝဲဘီကီးဝ့ၢ်တဖျၢၣ်ဒီးဖါထယါခံဝ့ၢ်လီၤ. အဝဲမ့ၢ်ဝဲဒၣ် special အတၢ်ပၢတၢ်ပြးလၢပၢပြးလီၤ ကစၢ်သးအိၣ်ဒီး အပလံးယဲသးလၢအကစၢ်အဲၣ်ဒိးငါဝဲန့ၣ် အမၤဝဲသ့ခဲလၢာ် အိၣ်ဝဲဘီကီးဝ့ၢ်ပူၤဒီး ဖါထယါလၢပီၣ်လဲၣ်နံၤနီၤ အဝဲန့ၣ်ဟီၣ်ခိၣ်လီၢ်ပှ့ၤဒိၣ်မးနီၤ ဒီး ကီၤလၤဝါ အစခါဖးဒိၣ်လၢကီၢ်ကၠီၣ်တဲၣ်ပူၤ ကတဲမး ကီၤလၤဝါဟဲပှ့ၤဟံၣ်ပှ့ၤဃီပှ့ၤခီဒိလၢကီၢ်ကၠီၣ်တဲၣ်ပူၤန့ၣ် တၢ်လီၢ်လၢအါကတၢၢ်အိၣ်ထဲကီၤလၤဝါလဲၣ်လဲၣ်န့ၣ် ပကကိးမးလၢ สุขุมวิท တၢ်လီၢ်ကိးဝဲဒၣ် ကျဲမုၢ် สุขุมวิท အကပိာ်ကပၤသ့ၣ်တဖၣ်န့ၣ် အဝဲဒၣ်န့ၣ်မ့ၢ်ဝဲဒၣ်ကီၤလၤသ့ၣ်တဖၣ်ဒီး ပတတဲမး ဖဲလဲၣ်တကီၢ်လဲၣ်သ့ၣ်ညါဘၣ်နီၤ အိၣ်လၢ USA ဧါ အိၣ်လၢ Australia အိၣ်လၢကီၢ်တဘျုးဘ့ၣ် ဒီဒူၣ်ဒီထၢ လၢာ်ဃုာ်ဒီးပှၤ Asia သ့ၣ်တဖၣ်နီၤ အဝဲဟဲပှ့ၤဝဲဒၣ် အ condominium ဖဲန့ၣ်န့ၣ် လၢအပူၤကွံာ်န့ၣ်နီၤ တၢ်တဟ့ၣ်ခွဲးဟ့ၣ်ယာ်အီၤဒိၣ်ဒိၣ်ဘၣ် ဟ့ၣ်အီၤဖဲ 49% လီၤ. ဘၣ်မနုၤလဲၣ် ပှၤယိၤဖိတနီၤန့ၣ် ဘၣ်ယိၣ်တၢ်လၢ မ့ၢ်ဆါန့ၢ်ဝဲဒၣ်ပှၤကီၢ်ချၢသ့ၣ်တဖၣ် အဒၢးအလီၢ် အါတလၢနီၣ်မ့ၢ် 49% န့ၣ် တၢ်လီၢ်တၢ်ကျဲဒီးဒၢးလီၢ်သ့ၣ်တဖၣ်န့ၣ် ပှ့ၤကဒိၣ်ထီၣ်ဝဲဒီးပှၤယိၤကီၢ်ဖိသ့ၣ်တဖၣ် ပှၤလၢအကဲယိၤသ့ၣ်တဖၣ်န့ၣ် အဝဲဒၣ် ပတဲဖီၣ်ဝဲဒၣ်တတုၤလၢၤဘၣ် ဘၣ်ဃးလၢတၢ်လုၢ်တၢ်ပှ့ၤတခါအံၤ ဘၣ်ဆၣ်မုၢ်မဆါတနံၤညါ ဘၣ်တၢ်ကတိၤ ပကတဲယၤလဲၣ် debate အီၤ ဖးဃးဃ့လၢတၢ်လီၢ်တခါအံၤ ဘၣ်ဆၣ်သနာ်က့န့ၣ် ပဒိၣ်တခီန့ၣ် အဲၣ်ဒိးကၠီၣ်တဲၣ်သူတၢ်ကတိၤကိးဝဲ กระตุ้นเศรษฐกิจไทย အဲၣ်ဒိးတရူးထီၣ်ဝဲ ကျိၣ်စ့အတၢ်လဲၤထီၣ်လဲၤထီ ကျိၣ်စ့အစ့ခးမး ပကတဲမး စ့ခး လဲၤခးလါခးဟူခးဟ့ အါဒၣ်ဝဲ စ့ပာ်တရံးဒၣ်ဝဲလၢယိၤကီၢ်မ့ၢ်အါတစဲးအဃိသတးန့ၣ် တၢ်ဆၢတဲာ်န့ၣ် အိၣ်ဝဲဒၣ် 75% လၢကမၢဝဲဒၣ်ပှၤကီၢ်ချၢ ဟ့ၣ်ခွဲးယာ်ပှၤကီၢ်ချၢကဟဲပှ့ၤဟံၣ်ပှ့ၤဃီလၢယိၤအကီၢ်န့ၣ်လီၤ. ဘၣ်ဆၣ်သနာ်က့လၢတၢ်ငါအိၣ်ဟီၣ်ခိၣ်တလီၢ်ဖးလဲၢ်ဖးထီ လၢအတၢ်လၢအကယၤ 200 တဖၣ်န့ၣ် ဟ့ၣ်ဝဲဒၣ် အဝဲဟ့ၣ်ဝဲဒၣ်လၢငါလီၤမး တမ့ၢ်လၢ အဝဲကဆါန့ၢ်ဝဲဘၣ်. မ့မ့ၢ်လၢတၢ်လီၢ်တၢ်ကျဲလၢဒၢးလၢလီၢ်လၢတၢးလၢခီဒိ လၢတၢ်လီၢ်လၢအမံၤဒိၣ်သၣ်တုၤဒု အဝဲကီၤလၤပှ့ၤ ပှၤကီၢ်ချၢပှ့ၤဒီး မ့ၢ်ဒၣ်အကစၢ်ဒၣ်ဝဲအတၢ်န့ၣ်လီၤ. ဒီးမၤအါထီၣ်စ့ၢ်ကီးဝဲဒၣ်အခိအသွဲတစဲးဖိ တအါဘၣ်နီၤ, ထုးအါထီၣ်ဝဲအခိသွဲတစဲးဖိလၢ တၢ်ဟ့ၣ်တၢ်ခွဲးတၢ်ယာ်တခါအံၤ, ဒီးတၢ်ငါဟီၣ်ခိၣ်လီၢ်တခါအံၤ, အဃိသတးန့ၣ် တၢ်ကစီၣ်တခါအံၤ နီၢ်ကီၢ်န့ၣ် ယတဲနာ်က့ အဝဲဒၣ်အတဘၣ်ဃူဘၣ်ဃးဒီးယၤဘၣ်, ဒီးတၢ်မ့ၢ်လီၤသးန့ၣ် အဲၣ်ဒိးတဲနၢ်ဟူဂုာ်ဒီပုၢ်ဝဲၢ်သ့ၣ်တဖၣ် အိၣ်လၢကီၢ်သၢဘ့ၣ်တဘ့ၣ်ဒီး ဝါသနာမ့ၢ်အိၣ် ဟးက့ၤပှ့ၤဟံၣ်ပှ့ၤဃီပှ့ၤဒၢးပှ့ၤလီၢ် လၢဝ့ၢ်ဘီကီးပူၤန့ၣ် ကကဲဝဲဒၣ်နနီၢ်ကစၢ်ဒၣ်ဝဲအတၢ်နီၤ, နတလိၣ်သူလၢပှၤမံၤပှၤသၣ်ပှၤယိၤကီၢ်အမံၤလၢနကပှ့ၤဘၣ်, နသူ direct လၢနကစၢ်မံၤန့ၣ်ဒီး နဒိးန့ၢ်ဝဲဒၣ်တၢ်ခွဲးတၢ်ယာ်န့ၣ်လီၤ. ပကတဲမးဒ်န့ၣ်နီၤ. ဒီးတၢ်ဟူးတၢ်ဂဲၤလၢတၢ် debate အပူၤန့ၣ် အိၣ်ဒံးဝဲတခါဒံး ဒီပုၢ်ဝဲၢ်နီၤ, ဝံသးစူၤ တလိၣ် ကၠီၣ်တဲၣ်တဲဝဲယၤဖုၣ်ဘုးနီၤ, အဃိသတးန့ၣ် တလိၣ် တဘၣ်လီၤဘှံးဒံးဘၣ် ကနၣ်ပာ်စၢၤမး ပကတဲမးဒ်န့ၣ်, တၢ်သံကွၢ်န့ၣ် အိၣ်ထီၣ်ဝဲဒၣ်လၢ ဘျီၣ်ဒိၣ်ကရူၢ်အတၢ် debate န့ၣ် တဲဝဲဒၣ် တၢ်မ့ၢ်ဟ့ၣ်ဘၣ်ဖုးတၢ်ခွဲးတၢ်ယာ်ဒ်အံၤန့ၣ် နတပျံၤအီၤ နတဘၣ်ယိၣ်အီၤ ဘၣ်ဃးလၢ တရူးအပှၤလၢအမၤလံၣ်မၤလီတၢ်လၢ online သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မၤဒီး casino online မၤဒီးတၢ် အဆါအီၣ်ပှၤကူပှၤကညီသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အစ့ခံတခါနၢၤဒီး နတဘၣ်ယိၣ်လၢအကဟဲပှ့ၤစိာ်တၢ်လီၢ်တၢ်ကျဲလၢဝ့ၢ်ဘီကီးပူၤအီၤနီၤ. အတၢ်စံးဆၢလၢပဒိၣ်န့ၣ် မ့ၢ်ဝဲဒၣ်ဒ်အံၤ တမ့ၢ်လၢတၢ်အညီဒီး အကဲးလၢအဝဲသ့ၣ်တဖၣ်အဂီၢ်စ့ၢ်ကီးဘၣ်နီၤ. အဃိသတးန့ၣ် တၢ်ဆၢတဲာ်န့ၣ်မ့ၢ်ဝဲဒၣ် 75% လၢပှၤထံချၢကီၢ်ချၢသ့ၣ်တဖၣ်ကဟဲပှ့ၤဝဲဒၣ် တၢၣ်မ့ၢ်ဂ့ၤ ဟံၣ်မ့ၢ်ဂ့ၤ တၢ်အိၣ်တၢ်ဆိးလီၢ်မ့ၢ်ဂ့ၤ လၢဝ့ၢ်ဘီကီးပူၤန့ၣ် ဘၣ်တၢ်ဟ့ၣ်အီၤတၢ်ခွဲးတၢ်ယာ်လီၤတံၢ်လၢ တဘၣ်လိၣ်သူအီၤလၢၤဝဲဘၣ် ပှၤယိၤကီၢ်အမံၤအသၣ် ဒီးအမၢ်ပူၤတံၢ်ဘၣ် လၢအပူၤကွံာ်န့ၣ် ကဟဲ မ့ၢ်ပှ့ၤတၢ်လီၢ်တၢ်ကျဲန့ၣ် ကဘၣ်ဟဲ အကဘၣ်ထီထီၣ်ဝဲဒၣ် company အကမၤ company ဧါ အတမၤ บริษัท ဘၣ်န့ၣ် အဝဲသ့ၣ်ဘၣ်ဒုးအိၣ်ထီၣ်ဝဲအမံၤအသၣ်နီၤ တၢ်ကဲထီၣ်တၢ်ကီတၢ်ခဲလၢပှၤကီၢ်ချၢအဂီၢ် အဃိသတးန့ၣ် တၢ်တဘျီညါအံၤနီၤ မ့ၢ်တၢ်ဟ့ၣ်လီၤဝဲဒၣ်မ့ၣ်အူလါ ဒ်သိးနနီၢ်ကါန့ၣ် မ့ၣ်အူလါ အခီပညီန့ၣ်နီၤ တဘၣ်ဒုးကဲထီၣ်လၢ company လၢၤဘၣ်. ဘၣ်မတၤဒ်လဲၣ် ယိၤအပဒိၣ်ပပှၢ်န့ၣ် သ့ၣ်ညါဝဲဒၣ်လၢပှၤလၢအဟဲမၤတၢ်ဖံးတၢ်ဒီးဟဲပှ့ၤဝဲဒၣ်ခီဒိ တနီၤနီၤကငါဝဲဒွးတကဲဘၣ် ပှ့ၤလိာ်ဝဲဒၣ်သူဘၣ်န့ၣ် တၢ်ကဲထီၣ်ဝဲအဟံၣ်ဃီ တနီၤနီၤဟဲဆီဟံၣ်ဆီဃီဒီးအိၣ်ဒီး အဖိအမါလၢကီၢ်ကၠီၣ်တဲၣ်ပူၤဒီး အါဒိၣ်မးစ့ၢ်ကီး လီၤဆီဒၣ်တၢ်ကီၤလၤဝါနီၤ အဝဲစဲးဝဲဒၣ်ပှၤ Asia မုၣ်ဒိၣ်မး ဒီးလီၤဆီဒၣ်တၢ်ပှၤယိၤမုၣ်န့ၣ် ဒီးစဲးဒီးစဲးဒီးစဲးကးဝဲဒၣ်လၢအတၢ်ညၣ်သူ ဖိလံဖိလံ မ့မ့ၢ်ယဲယကျိၣ်တအိၣ်စ့တအိၣ်ဘၣ်နာ်က့ ယကွၢ်က့ၤလၢအဝါထီၣ်ဒိၣ်ဆံးကဲနီၤ ဒီပုၢ်ဝဲၢ် ဒီပုၢ်ဝဲၢ်မ့ၢ် အဆိကမိၣ်ဒ်သိးယၤယၤဒီး comment သ့မးတၢ်တခါအံၤ အိၣ်ဒၣ်ဒၣ်ပတဲတၢ်ကစီၣ်ဒီး ပဟဲတဲလီၤနံၤတၢ်ပူၤထံၣ်ပူၤထံၣ်ဒ်န့ၣ်မးနီၤ အဃိသတးန့ၣ် ပှၤတနီၤနီၤန့ၣ် ဟဲမၤဝဲဒၣ် ธุรกิจ အဝဲမုၢ်ကျိၤဝဲၤကွာ်ဘၣ်ဃးလၢတၢ်ဟဲတၢၤလီၤစ့ หุ้น နီၤ ဟဲပှ့ၤဝဲဒၣ် หุ้น လၢကီၢ်ကၠီၣ်တဲၣ်ပူၤ တၢ်လၢ หุ้น န့ၣ် အဒိဒ်သိး ပတထ နီၤ သိ petroleum ယိၤအတၢ်မ့ၢ်ဂ့ၤ ဒီး company တဖျၢၣ်န့ၣ် ကဆါဝဲဒၣ် အစ့ခံတခါဆံးအါလဲၣ် လၢနကလဲၤပှ့ၤအတၢ်ဒီးနကကဲဃုာ်ပှၤ promise နီၤ တၢ်အၢၣ်လီၤဘၣ်သကိးန့ၣ် အဃိသတးန့ၣ် ပှၤတနီၤနီၤန့ၣ် အဝဲဒၣ် တမ့ၢ်လၢကဟဲဆီထီၣ်အ company က့ဘၣ် နာ်က့ခီဒီး အဲၣ်ဒိးဟဲအိၣ်ဒီးအတၢ်လီၢ်တၢ်ကျဲလၢကီၢ်ကၠီၣ်တဲၣ်ပူၤ ခါအံၤန့ၣ် ကီၢ်ကၠီၣ်တဲၣ်န့ၣ် အိးထီၣ်ဝဲဒၣ် free လၢ ပှၤထံချၢကီၢ်ချၢ နာ်က့ဒီး 75% တအါတတုၤ 100% ဘၣ်. လၢအပူၤကွံာ်န့ၣ် 49% ခါအံၤန့ၣ် 75% လၢပှၤလၢအအိၣ်လၢထံချၢကီၢ်ချၢ နကမ့ၢ်ကီၤလၤဝါ နတမ့ၢ်ကီၤလၤဝါ တလိၣ်ဘၣ် နစ့မ့ၢ်အိၣ်န့ၣ် နဟဲပှ့ၤသ့. အဝဲန့ၣ်ဒုး ယဆိကမိၣ်ဒီပုၢ်ဝဲၢ်ဒုး မ့ၢ် online အဖိမုၣ်ဒီးဖိခွါဒုးကဒဲးစုဃာ်ဃ့, မ့ၢ် online ကပှ့ၤဝဲဃာ်ဃ့, ဘၣ်မတၤဒ်လဲၣ် ကျဲ တဘၣ်တဘၣ်ကျဲကတၢၢ်လၢအဂီၢ်တဘိန့ၣ် အဝဲဒၣ်မ့ၢ်ဒၣ်ယိၤအကီၢ်ပူၤလၢကဟဲအိၣ်ဝဲဒီး အိၣ်ဒီးအတၢ်လီၢ်တၢ်ကျဲ အိၣ်ဒီးအ company အိၣ်ဒီးအတၢးအဖီသ့ၣ်တဖၣ်န့ၣ်လီၤ. တဲအါထီၣ်စဲးဖိကန့ၣ်လီၤ. Okay ဧါနီၤ ဂိၤမီၣ်တကိး တၢ်ကစီၣ်ခီဒုးကွဲးဝဲဒၣ် ယဲယဟံးန့ၢ်လၢတၢ် debate တၢ်ဂ့ၢ်တၢ်ကျိၤဘၣ်မတၤဒ်လဲၣ်လၢယအဲၣ်ဒိးပိာ်ထွဲန့ၣ် ယအဲၣ်ဒိးဒုးနၢ်ပၢၢ်အါထီၣ်က့ၤဒီး ယကညီဖိလၢယိၤအကီၢ်သ့ၣ်တဖၣ်နီၤ လၢတကွၢ်ဘၣ်တၢ်ကစီၣ် အထံရူၢ်ကီၢ်သဲး ထံဂုၤကီၢ်ဂၤလၢပှၤ debate ဘၣ်ဃးကျိၣ်စ့မ့ၢ်ဂ့ၤဒီး တၢ်ဂ့ၢ်လၢအဂၤဂၤသ့ၣ်တဖၣ်န့ၣ် ယဟဲကၠီဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤကဲန့ၣ် တမ့ၢ်တၢ်နီတမံၤဘၣ်နီၤ. အဲၣ်ဒိးလၢသုမ့ၢ်ဆီၣ်လီၤဘၣ် phone နီၤ သုမ့ၢ်ဝဲနုာ်ဃီၤဘၣ်လၢ YouTube ပူၤ ဒီးသုမ့ၢ်ထံၣ်ယတၢ်ဂီၤန့ၣ် သုတလၢအီၤတဂ့ၤ ဒီပုၢ်ဝဲၢ် ဘၣ်တဘၣ်န့ၣ် ဆီၣ်လီၤနကနၣ်ပၠးနီၤ ယဒီပုၢ်ဒီဝဲၢ်လၢ ယိၤအကီၢ်ပူၤမ့ၢ်ဂ့ၤ ဒီးလၢထံချၢကီၢ်ချၢဒီး ကညီဖိလၢဟီၣ်ခိၣ်ဒီဘ့ၣ်ညါသ့ၣ်တဖၣ်မ့ၢ်ဂ့ၤ တဘၣ်တဘၣ်နကန့ၢ်ဘၣ်တၢ်နၢ်ပၢၢ်အသီအသီကအိၣ်ဘၣ်ဖုး ပူၤထံၣ်ပူၤထံၣ်မး အဝဲဒၣ်န့ၣ် တမ့ၢ်လၢပကူၣ်ဘၣ်ကူၣ်သ့ဘၣ် ဘၣ်ဆၣ်သနာ်က့ဒီး ပပိာ်ထွဲတၢ်လဲၤအသးတၢ်ဆီတလဲသးသ့ၣ်တဖၣ်လၢထံကီၢ်တဘ့ၣ်ဒီးတဘ့ၣ် ဒီးပအိၣ်ဒီးကီၢ်ကၠီၣ်တဲၣ်ပူၤဒီး ပဘၣ်ဃဲၤဝဲဒၣ် ယိၤအကီၢ်မ့ၢ် ယိၤအဂ့ၢ်မ့ၢ်အါတစဲးဖိမး ဒ်သိးလၢ ပကပိာ်ထွဲအဝဲသ့ၣ်အတၢ်ဆီတလဲ ကချုးခံဝဲဒၣ်န့ၣ်လီၤ. Okay နီၤ ဂိၤမီၣ်တကိးသ့ၣ်တဖၣ် တၢ်ထံတၢ်တီ လၢအသုတသ့အိၣ်ဖျါ ထူဒိၣ်ယွၤတီ အတၢ်ဆိၣ်ဂ့ၤဆိၣ်ဝါအဒိၣ်မုၢ်ဒီးတၢ်ကဟုကယာ်ကလီၤဘၣ်လၢ ဒီပုၢ်ဝဲၢ် ပှၤကွၢ်တၢ်ဖိကိးဂၤဒဲးအလိၤ မၤန့ၢ်အီၣ်ကဲပူၤဒုၣ်ပူၤဒါ လဲၤထီၣ်လဲၤထီ ဆူတၢ်မၤနၢၤအဖီတၢၢ် မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.